အီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AEC ASEAN News တခါကဒီး တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်ဘၣ်ဃးဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢကရံၣ်နံၤအကီၢ်ပူၤကဒီးတဘျီ, ဒီးအတၢ်န့ၣ်ဘုးတၢ်လိာ်သးခံသီလံ, ဖဲအပူၤကွံာ်န့ၣ်ဒီး ယတဲပၠးဂ့ၤသုတဘျီလံ, တဂီၤညါအံၤပၢၢ်ထီၣ်ကဒီး, အခီပညီန့ၣ်ဒီးကွဲးဝဲဒၣ်တသီဝံၤ ဖဲမဟါတနံၤပၢၢ်ထီၣ်ကဒီး, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤ ဖဲ 1 9 2023 အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ AEC ทหารเมียนมาใช้เครื่องบินรบโจมตีทางอากาศกว่า 572 ครั้ง ในรัฐกะยา ส่งผลกระทบต่อประชาชนอย่างหนัก ล่าสุดยังมีการยิงโจมตีราษฎรด้วยปืนครก ทำให้มีผู้เสียชีวิตสองราย บาดเจ็บสองราย အဝဲန့ၣ်တၢ်ကစီၣ်ခိၣ်တီတဲဝဲဒၣ်လၢပယီၤသုးန့ၣ်ဒီးသူဝဲဒၣ်ဒုးယၤလၢကလံၤကျါတကပၤန့ၣ် လၢကရံၣ်နံၤအကီၢ်န့ၣ် ခဲလၢာ်န့ၣ် 572 ဘျီ, ယဆိကမိၣ်တၢ်ဆၢကတီၢ်ကဘၣ်လၢတလါခံလါတီၢ်ပူၤကါ, တနံၤဃီဃီဒုးဘၣ်ဒီးတမ့ၢ်ဘၣ်ယဆိကမိၣ်, ဝံၤဘျီန့ၣ်ဒီးတဲဝဲဒၣ်လၢ ခီဖျိလၢအဝဲတၢ်ဒုးတၢ်ယၤကဲထီၣ်အံၤန့ၣ် တၢ်ကီတၢ်ခဲဒုးဘၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒုးဃ့ၢ်ပူၤတသ့ဘၣ်, နးတချုးဒိၣ်မးလီၤ. အဃိသတးန့ၣ်ဒီး တဲဝဲဒၣ်ဖဲကိၢ်ကိၢ်လၢၤလၢၤန့ၣ် အဝဲပယီၤသုးခးလီၤဝဲကျိဖးဒိၣ် လီၤတဲာ်ဘၣ်ဝဲဒၣ်ပှၤသဝီဖိသံဝဲခံဂၤ ဘၣ်ဒိကဒီးဝဲဒၣ်ခံဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒ်သိးဒီးယတဲတ့ၢ်လံအါစုအါဘျီလီၤ. ပှၤအၢပှၤသီဒ်သိးဒီးပယီၤတဖုအံၤဒုးတဂ့ၤမၤသကိးတၢ်ဒီးအီၤဘၣ်, အဃိသတးဒီးန့ၣ်ဒီး အတၢ်ဆီတလဲမ့ၢ်တအိၣ်ထီၣ်ဘၣ် ဒ်သိးဒီးဖုဘီအတၢ်ကတိၤ တဲဝဲဒၣ်အသုဝဲသ့ၣ်တဖၣ်အခိၣ်နၢ်တၢ်ဆီတလဲမ့ၢ်တအိၣ်ဘၣ်န့ၣ်ဒုး ယဆိကမိၣ်သးလၢအိၣ်ဒၣ်လၢ တၢ်ဒုးတၢ်ယၤဒီးကဘၣ်ဆဲးဒုးဒ်လီၤ. မ့မ့ၢ်ယဲလၢအခိၣ်အနၢ်ထီၣ်သီသ့ၣ်တဖၣ်ဒီး သးဆီတလဲကွံာ်အသး တၢ်ခံးဆူတၢ်ကပီၤ ခီပညီန့ၣ် ကဲထီၣ်က့ၤပှၤဂ့ၤပှၤဝါန့ၣ်ဒုး ယဆိကမိၣ်သးတၢ်ဒုးတၢ်ယၤဒုးတအိၣ်လၢၤဘၣ်လဲၤသးသ့, ဘၣ်ဆၣ်သနာ်မ့ၢ်လၢ လီၤလီၤဆဲးခါအံၤဒုးတညီဒံးဘၣ်, တညီဒံးဘၣ်. ဝံၤဘျီတၢ်ကစီၣ်န့ၣ် တဲဝဲဒၣ်ဒ်အံၤ ဖဲလါထီၣ် 1 သီ 9 2023 တၢ်ကစီၣ်ဝဲန့ၣ် ဘၣ်တၢ်ပာ်ဖျါဝဲဒၣ်လၢကရံၣ်နံၤ လၢ KA တကပၤ အသုးခိၣ်သုးနၢ် လၢအခိၣ်ဒိၣ်နီၢ်ထီသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲတၢ်အိၣ်သး တၢ်ဒုးတၢ်ယၤ လၢတၢ်လီၢ်န့ၣ် လၢဝ့ၢ်ဒံမီစိ လၢကရံၣ်နံၤအကီၢ်တကပၤ, ဝံၤဘျီန့ၣ်ဒီး တဲဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဖဲ 31 8 2023 ဖဲအပူၤကွံာ်န့ၣ် တဲဝဲဒၣ်ပယီၤသုးန့ၣ်ဒီး သူဝဲဒၣ်ဒုးယၤတၢ်ဒုး လၢကလံၤကျါတကပၤ တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး အဝဲဒၣ်နီၣ်ဝဲဒၣ်ကဘီယူၤန့ၣ် လဲၤတ့ၢ်လီၤဝဲဒၣ်မ့ၣ်ပိၢ်လၢသဝီတဖျၢၣ် ကိးဝဲဒၣ်မူၤဘၣ်နၢကၢၢ် လဲၤတၢၤလီၤဝဲဒၣ်မ့ၣ်ပိၢ်ဖဲသဝီတဖျၢၣ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်တၢ်လီၢ်အဝဲန့ၣ် တၢၤလီၤဝဲဒၣ် လၢသဝီပူၤန့ၣ်ဒီး ပှၤသံဝဲဒၣ်ဖဲန့ၣ်န့ၣ်သၢဂၤ, မ့ၢ်ဝဲဒၣ်ပိာ်မုၣ်န့ၣ် အသးအိၣ်ဝဲဒၣ် 47 နံၣ်တဂၤ, ဒီးအဝဲဒၣ်မ့ၢ်ဝဲဒၣ်ပှၤလၢအက့ၢ်ဂီၤတလၢပှဲၤဘၣ် ယိၤတဲဝဲဒၣ် พิการทางร่างกาย ပှၤလၢဟူးဂဲၤတန့ၢ်ဘၣ်သ့ၣ်တဖၣ် ဒီးတၢ်တခါအံၤဒီး နးတချုးလံဒီး ဘၣ်သံကဒီးဒီးပယီၤအကျိချံကဒီး, ဝံၤဘျီအဂၤခံဂၤန့ၣ်ဒီး အဝဲကဲဝဲဒၣ် ပိာ်ခွါ သံကဒီးဝဲဒၣ်ဖဲန့ၣ်န့ၣ်ခံဂၤ, ဝံၤဘျီန့ၣ် ပယီၤသုးန့ၣ်ခးလီၤဝဲဒၣ် ကျိဖးဒိၣ်န့ၣ် 120 မမ န့ၣ်ဒီး လၢသဝီတဖျၢၣ်န့ၣ်အပူၤစ့ၢ်ကီးတဲဝဲ, ဒီးတဲဝဲဒၣ်တၢ်လီၢ်အဝဲန့ၣ် မ့ၢ်စ့ၢ်ကီးဝဲဒၣ်ပှၤဃ့အိၣ်ကဒုသ့ၣ်တဖၣ်န့ၣ် အတၢ်လီၢ်, ယိၤတဲဝဲဒၣ် ซึ่งเป็นพื้นที่หลบภัยสงคราม ค่ายรองรับผู้พลัดถิ่นภายใน IDP တဲဝဲဒၣ်တၢ်လီၢ်အဝဲန့ၣ် မ့ၢ်ဝဲဒၣ်ပှၤဃ့အိၣ်ကဒုအတၢ်လီၢ်လီၤ. ပကိးဒၣ်လၢ IDP အတၢ်လီၢ်, အဃိသတးဒီးန့ၣ်ဒီး ပှၤကရံၣ်နံၤဖိ အိၣ်ဝဲဒၣ်လၢတၢ်လီၢ်အဝဲန့ၣ် နီၣ်ဂံၢ်နီၣ်ဒွးန့ၣ်ဒီး ကအိၣ်ဝဲဒၣ်အဂၤ 1000 ညါန့ၣ်လီၤ. တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဖျါထီၣ်ကဒီးဝဲဒၣ်ဆူမဲာ်ညါဒ်အံၤ တၢ်လီၢ်လၢပယီၤသုးခးလီၤဝဲဒၣ်န့ၣ် တဲဝဲဒၣ် တၢ်လီၢ်လၢပယီၤသုးခးလီၤကျိဖးဒိၣ်န့ၣ် တၢ်လီၢ်အဝဲန့ၣ် တဲဝဲဒၣ်တမ့ၢ် ကရံၣ်နံၤသုး တမ့ၢ် PDF သုးသ့ၣ်တဖၣ်အိၣ်တၢ်အလီၢ်ဘၣ်. ဘၣ်ဆၣ်သနာ်က့ တဲဝဲဒၣ်တၢ်လီၢ်အဝဲန့ၣ် မ့ၢ်ဝဲဒၣ်ပှၤဃ့ၢ်မှံဟးဖျိး ပာ်ဖှိၣ်ထီၣ်အသးလဲၤအိၣ်ဝဲဒၣ်တၢ်လီၢ်န့ၣ်လီၤ. အဃိသတးဒီးတၢ်လီၢ်အဝဲန့ၣ် တဲဝဲဒၣ်တမ့ၢ်ပှၤစိာ်တၢ်စုကဝဲၤအတၢ်လီၢ်ဘၣ်. အဃိသတး ပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ် လၢတၢ်လီၢ်အဝဲန့ၣ် ပယီၤသုးန့ၣ် မၤကမၣ်ဝဲဒၣ် မၤကမၣ်ဝဲဒၣ်ဟီၣ်ခိၣ်ဒီဖျၢၣ် အတၢ်ထီဒါ ဘၣ်ဃးဒီးတၢ်တလီၤဝဲဒၣ်မ့ၣ်ပိၢ် လၢဒူသဝီသ့ၣ်တဖၣ်အပူၤန့ၣ် အခီပညီန့ၣ် အဝဲန့ၣ်မ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်တၢ်တြီဝဲဒၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်စးထီၣ်မးလၢတၢ်တနံၣ်ညါအံၤ အခီပညီန့ၣ် 2023 စးထီၣ်န့ၣ်ဒီး တဲဝဲဒၣ်လၢပယီၤသုးန့ၣ် သူဝဲဒၣ်တၢ်ဒုး လၢကဘီယူၤအတၢ်ဟဲတ့ၢ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် ဖဲကရံၣ်နံၤအတၢ်လီၢ်န့ၣ် ပာ်ဖှိၣ်ခဲလၢာ်န့ၣ် တဲဝဲဒၣ် 572 ဘျီန့ၣ်လီၤ. အခီပညီတၢ်ဆၢကတီၢ် 8 လါပှဲၤပှဲၤအတီၢ်ပူၤ 8 လါပှဲၤပှဲၤအတီၢ်ပူၤန့ၣ်ဒီး ပယီၤသုးန့ၣ် လဲၤခးလီၤဝဲဒၣ်တၢ်ဒီး ကျိချံပှၤသၣ်လဲၤတ့ၢ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် လၢကရံၣ်နံၤအကီၢ်န့ၣ် ခဲလၢာ်န့ၣ် 572 ဘျီညါန့ၣ်လီၤ. အဝဲန့ၣ်အခီပညီန့ၣ်ဒီး တၢ်လီၢ်လၢအလဲၤတ့ၢ်လီၤဝဲဒၣ်န့ၣ်ဒီး ဘၣ်တတီၤတီၤဃီန့ၣ် မ့ၢ်စ့ၢ်ကီးဝဲဒၣ် အဝဲဒၣ်သုးအတၢ်လီၢ်စ့ၢ်ကီး ကရံၣ်နံၤသုးတၢ်လီၢ် ဒီးတၢ်လၢအလီၤသူၣ်ဆါသးဆါဒိၣ်ကတၢၢ်န့ၣ် ဘၣ်တတီၤတီၤန့ၣ် မ့ၢ်ဒၣ်ပှၤဒူပှၤသဝီ ပှၤဃ့ၢ်မှံဟးဖျိးအလီၢ်န့ၣ်လီၤ. အဃိသတးန့ၣ် အဝဲတကးဘၣ် ဘၣ်သးကၢလီၤမ့ၣ်ပိၢ်ဒီးကၢလီၤ ဘၣ်သးခးလီၤဒီးခးလီၤလီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲဒၣ်လၢယိၤကီၢ်တကပၤ အဝဲဒၣ်ပာ်ဖျါထီၣ်ဝဲဒၣ်တၢ်အိၣ်သး ဖဲလါ August 31 သီအနံၤန့ၣ် ဖဲ 31 8 2023 န့ၣ် အဝဲဒၣ်လၢယိၤတကပၤပာ်ဖျါထီၣ်ဝဲထံၣ်ဝဲဒၣ် လၢန့ၣ်တကပၤ လၢကရံၣ်နံၤကီၢ်တကပၤန့ၣ် ယိၤတဲဝဲဒၣ်ဒ် ได้มีการตรวจพบการใช้อากาศยานในรัฐคยา รัฐกะเหรี่ยง တဲဝဲဒၣ် အဝဲထံၣ်ဝဲဒၣ် ပယီၤသုးသ့ၣ်တဖၣ်န့ၣ် သူဝဲဒၣ်ကဘီယူၤလၢကရံၣ်နံၤကီၢ် ဒီးလၢအဝဲဒၣ်ကညီကီၢ်စ့ၢ်ကီး ဖဲ 31 သီတနံၤန့ၣ်လီၤ. ထံၣ်ဝဲဒၣ်ပယီၤသုးအတၢ်ဟူးတၢ်ဂဲၤခဲလၢာ်န့ၣ် နွံဘျီ, နွံဘျီ, ဝံၤဘျီန့ၣ်ဒီး မ့ၢ်တၢ်ဟဲခးလီၤဝဲဒၣ်တၢ်ခဲလၢာ်န့ၣ် ယဲၢ်ဘျီ, ဝံၤဘျီန့ၣ်ဒီး အဝဲတဘျီဃီန့ၣ်ဒီး ဟဲယူၤဝဲဒၣ်ဒ်သိးဒီးကဟးဃုတၢ်ကစီၣ်, ဝံၤဘျီန့ၣ် လၢအဝဲတဘျီန့ၣ် ဟဲယူၤဝဲဒၣ်ဒ်သိးဒီး ကဟဲတၢၤလီၤဝဲဒၣ်ကျိချံပှၤသၣ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. တၢ်တခါန့ၣ်ဒုး ယိၤအတၢ်ကစီၣ်တပာ်နာ်က့ဒုးဖးန့ၢ်က့ၤလီၤ. အတၢ်န့ၣ်ဘၣ်လီၤ ဘၣ်မနုၤဃိသတးလဲၣ် ဖဲအပူၤကွံာ်န့ၣ် ယဖးဂုာ်သုတၢ်ကစီၣ်လံနီၤ ဟဲခးလီၤတၢ်န့ၣ်ယဲၢ်ဘျီစ့ၢ်ကီး, ယဲၢ်ဘျီဝံၤဘျီန့ၣ်ဒီး အဝဲဒၣ်ဟဲတၢၤလီၤန့ၢ်ဝဲဒၣ်သကိးတၢ်အီၣ်တဘျီမ့ၢ်အတၢ်လိၤလိာ်သးနီၤ ဒီးအဝဲတဘျီန့ၣ် တဲဝဲဒၣ် ယိၤတၢ်ကစီၣ် ယိၤအသုးသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ ပယီၤန့ၣ် သူဝဲဒၣ်ကဘီယူၤလၢဟဲဃုဝဲဒၣ်တၢ်ကစီၣ်တဘျီ ဟဲတၢၤလီၤဝဲဒၣ်တၢ်အီၣ်တၢ်အီဒီးကျိချံပှၤသၣ်လၢကရံၣ်နံၤအကီၢ်န့ၣ် ဟဲတၢၤလီၤန့ၢ်ဝဲဒၣ်သကိးသ့ၣ်တဖၣ်န့ၣ်တဘျီ ဟဲခးလီၤဝဲဒၣ်တၢ်ခဲလၢာ်န့ၣ် ယဲၢ်ဘျီ ကဲဝဲဒၣ်ခဲလၢာ်န့ၣ် နွံဘျီန့ၣ်လီၤ. ဒီးအဝဲဒၣ်ကတၢၢ်န့ၣ် တဲဝဲဒၣ်ခါခါအံၤ ပှၤကရံၣ်နံၤဖိ လၢဟဲအိၣ်ကဒုဝဲဒၣ်လၢကီၢ်ကၠီၣ်တဲၣ်ပူၤ ပှၤစံၣ်တၢ်ဒုးသ့ၣ်တဖၣ်အနီၣ်ဂံၢ်အိၣ်ဝဲဒၣ် 9418 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢပာ်ဖျါထီၣ်ဝဲဒၣ်ဖဲမဟါတနံၤ ဒီးယဟံးန့ၢ်ယဟဲဒုးသ့ၣ်ညါဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢမုၢ်တဂီၤညါအံၤ စဲးခံတသီ ဘၣ်ဆၣ်နာ်က့ဒီးတဘၣ်တၢ်နီတမံၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢကရံၣ်နံၤအကီၢ်တကပၤ အဃိသတးဒီးန့ၣ်ဒီး တၢ်ဒုးတၢ်ယၤတခါအံၤဆိကမိၣ်သးလၢ တဝံၤညီညီဒံးဘၣ် ခံခီခံကပၤလၢာ်န့ၣ် မ့ၢ်တၢ် ပကတဲတ့ၢ်မး တၢ်ဘၣ်ဒိဘၣ်ထံးတအိၣ်လီၤ တၢ်နခးလိာ်သး အဃိသတးဒီးန့ၣ်ဒီး အိၣ်ခံတခါလီၤလၢပဘၣ်မၢကစၢ်ယွၤ ဆိၣ်ဂ့ၤဆိၣ်ဝါ ကဟုကယာ်က့ၤ ကရံၣ်နံၤသုးသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် တၢ်အသုဝဲ မ့ၢ်တဲလိၤလိၤမ့ၢ်ပှၤနီၢ်ဆံးနီၢ်စှၤ တၢ်ဒုးတၢ်ယၤအနံၤအသီအလါအါထီၣ်ဘျီဒီး ဆိကမိၣ်သးလၢတၢ်လၢာ်ဘူၣ်လၢာ်စ့ၤတကအါက့လီၤ. ဝံၤဘျီန့ၣ်ဒီး ကျိချံပှၤသၣ်သ့ၣ်တဖၣ်ဒီး တဘျီဘျီန့ၣ် မ့ၢ်တဲလိၤနဃုဘၣ်ကီက့ၤ ဘၣ်ဆၣ်နာ်က့ဒီးန့ၣ်ဒီး တနီၤနီၤန့ၣ်ဒုး ယဆိကမိၣ်သးလၢပယီၤအကျိချံဒီး ပဘၣ်က့ၤခးကဒါက့ၤကစးလီၤမၤတဘၣ်ဘၣ် လၢတၢ်ဒုးတၢ်ယၤအပူၤဒုး အဝဲန့ၣ်ဒီးမ့ၢ်ဝဲဒၣ် တဂီၤညါအံၤ အတၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.